ထၢၣ်လံာ်စီဆှံခံဆၢ ဒ်ပသရၣ်မုၣ်ကဟ့ၣ်ပှၤတၢ်ကစီၣ်အသိးန့ၣ်လီၤ. 1 မိၤၡ့အဆၢဒိၣ် 37 အဆၢဖိ 3, 4, 1 မိၤၡ့ အဆၢဒိၣ် 37 အဆၢဖိ 3, 4, ဒီးစီၤအံၣ်စရ့လးအဲၣ်စီၤယိၤသးအါန့ၢ်အဖိခွါခဲလၢာ်တက့ၢ်လီၤ. အဂ့ၢ်ဒ်အံၤ, မ့ၢ်အသးပှၢ်အဖိခွါလီၤ. ဒီးမၤဆ့ဖးထီတဘ့ၣ်အိၣ်ဒီးအစုလၢအဂီၢ်လီၤ. ဒီးအဒီပုၢ်ဝဲၢ်တဖၣ်န့ၣ် ထံၣ်ဘၣ်ဝဲလၢအပၢ်အဲၣ်အီၤအါန့ၢ်အအဲၣ်အဒီပုၢ်ဝဲၢ်ခဲလၢာ်တက့ၢ်လီၤ. ဒီးသးဟ့အီၤလီၤ. ဒီးကတိၤမုၢ်မုၢ်ဒီးအီၤတကဲဘၣ်. ခံဆၢတဆၢန့ၣ် ဖဲမးသဲအဆၢဒိၣ် 20 အဆၢဖိ 20 ပလၢ 23, မးသဲအဆၢဒိၣ် 20 အဆၢဖိ 20 ပလၢ 23. တနံၤတစု စီၤစ့ဘ့းဒဲအဖိခွါတဖၣ်အမိၢ် ဟဲဒီးအဖိခွါဆူအအိၣ်, ဒီးတီၤလီၤကဒွံကျိာ်, ဒီးဃ့တၢ်တမံၤလၢအီၤလီၤ. ဒီးအဝဲဒၣ်စံးဘၣ်အီၤ, တၢ်မိၣ်န့ၢ်ဘၣ်နသးလၢမနုၤတမံၤလဲၣ်. ဒီးစံးဘၣ်အီၤ, မၤလိာ်လၢ်လၢယဖိခွါခံဂၤအံၤ ကဆ့ၣ်နီၤလၢနစုထွဲတဂၤ, ဒီးလၢနစုစ့ၣ်တဂၤ, လၢနဘီနမုၢ်အပူၤတက့ၢ်. ဒီးယ့ၣ်ၡူးစံးဆၢတၢ်ဒီးစံးဝဲဒၣ်, သုဃ့မနုၤမနုၤလဲၣ်န့ၣ် သုတသ့ၣ်ညါဘၣ်လီၤ. လီခီလၢယကအီတ့ၢ်အီၤဒံး သုအီဘၣ်ကကဲဧါ. တၢ်ဒိးဘျၢလၢယဒိးဘျၢယသးန့ၣ် သုဒိးဘျၢဘၣ်ကကဲဧါ. ဒီးအဝဲသ့ၣ်စံးဘၣ်အီၤ, ကဲဝဲသၢၣ်. ဒီးအဝဲဒၣ်စံးဘၣ်အီၤ, သုကအီယလီခီသပှၢ်ကတၢၢ်လီၤ. ဒီးတၢ်ဒိးဘျၢလၢယဒိးဘျၢလၢယသးန့ၣ် သုကဒိးဘျၢသုသးလီၤ. ဘၣ်ဆၣ်ဒီးတၢ်ဆ့ၣ်နီၤလၢယစုထွဲဒီးလၢယစုစ့ၣ်န့ၣ် မ့တမ့ၢ်ဘၣ်ပှၤလၢယပၢ်ကတဲာ်ကတီၤဝဲလၢအဂီၢ်ဒီး တမ့ၢ်ဘၣ်ယတၢ်, ဒ်သိးယကတဲာ်ကတီၤဝဲလၢအဂီၢ်ဒီး တမ့ၢ်ဘၣ်ယတၢ် ဒ်သိးယကဟ့ၣ်လီၤအီၤဘၣ်, ယကဟ့ၣ်လီၤအီၤဘၣ်. ယွၤမၤတၢ်အဒိၣ်တဖၣ်လၢယဂီၢ်ဒီးယသးခုလၢအဃိန့ၣ်လီၤ. အဆိန့ၣ် ယဟ့ၣ်လၤကပီၤတၢ်စံးဘျုးစံးထီၣ်ပတြၢၤပၢ်ကစၢ်ယွၤလၢ အဟ့ၣ်ပဝဲခရံာ်ဖိဟံၣ်ဖိဃီဖိကိးနံၤနီၢ်ဂၤဒဲး တၢ်ကီတၢ်ခဲမ့ၢ်အိၣ်လၢပထံကီၢ်ပကီၢ်ပူၤ ထဲလဲၣ်ဒၣ်လဲာ်န့ၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကဘူၣ်သကိးဘါသကိးတၢ်လၢအီၤ လၢယွၤအတၢ်လုၢ်ဟံၣ်ပူၤအံၤအဃိသတးဒီးန့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးဆၢဂ့ၤဆၢဝါမး ခရံာ်ဖိဟံၣ်ဒူၣ်ဃီထၢကိးနံၤနီၢ်ဂၤဒဲး ကီၢ်ဒူၣ်ကီၢ်ထၢဒဲးလဲၣ် သုကဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤဆိၣ်ဝါလီၤဆီဒၣ်တၢ် တၢ်သူၣ်ခုသးခု တၢ်သူၣ်မံသးမုာ် တၢ်ဘၣ်လီၢ်ဘၣ်စးလၢတၢ်ကီတၢ်ခဲ တၢ်နးတၢ်ဖှီၣ်အဆၢကတီၢ်အံၤန့ၣ် မ့ၢ်တၢ်ဆၢဂ့ၤန့ၣ်လီၤ. ဖဲလၢယဆိကမိၣ် တၢ်လၢယကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတနံၤညါအံၤန့ၣ် ကမ့ၢ်တၢ်မနုၤလဲၣ်. ဒီးဖဲန့ၣ်န့ၣ် ဒီးယချုးကွၢ်ဖးဒီး ဘၣ်ထွဲစ့ၢ်ကီးဒီးယတၢ်သိၣ်လိတခါ ဘၣ်ဃးဒီး ဖိသၣ်သးစၢ်သ့ၣ်တဖၣ် မုၢ်မဆါတနံၤညါအံၤ အဝဲသ့ၣ်အတၢ်ကွၢ်ဆၢၣ်မဲာ် ဒီးဖဲန့ၣ်န့ၣ် ယလဲၤဖးဘၣ် ယလဲၤဃုထံၣ်န့ၢ်ဘၣ် ပှၤဃုသ့ၣ်ညါဒၣ် researcher တဂၤန့ၣ် အဝဲဃုသ့ၣ်ညါဝဲဘၣ်ဃးဒီး ဖိဒံဖိသၣ်ဒီးသးစၢ်သ့ၣ်တဖၣ်အတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤအံၤလီၤ. ဒီးဖဲန့ၣ်န့ၣ် တၢ်အဆၢန့ၣ်ဖျါဒ်လဲၣ်, တၢ်မၤအသးလၢမုၢ်မဆါတနံၤအံၤ ဖိသၣ် ဖိသ့ၣ်တဖၣ် အဝဲသ့ၣ်အတၢ်ကွၢ်ဆၢၣ်မဲာ်လၢတသီအတီၢ်ပူၤန့ၣ် မ့ၢ်ဝဲဒၣ်ဒ်အံၤလီၤ. အဝဲထံၣ်ဝဲဒၣ်လၢတသီအတီၢ်ပူၤန့ၣ် ဖိသၣ် 2500 ဘျဲၣ်န့ၣ် အဝဲသ့ၣ်အိၣ်ဖျဲၣ်ထီၣ်ဝဲဒၣ်လၢအမိၢ်တဖျါပၢ်တဖျါဘၣ်. ဒီးဒ်န့ၣ်အသိး ဖိသၣ် 2700 ဘျဲၣ်န့ၣ် အဝဲသ့ၣ်န့ၣ်ထံၣ်ဝဲဒၣ် အတၢ်အိၣ်မူပူၤန့ၣ် မိၢ်ပၢ်တဖၣ်အတၢ်လီၤမုၢ်လီၤဖးဝဲ divorce လၢအဝဲအဟံၣ်ဖိဃီဖိအပူၤလီၤ. ဒ်န့ၣ်အသိး ဖိသၣ် 2700 ဘျဲၣ်န့ၣ် တသီအတီၢ်ပူၤန့ၣ် ဖိသၣ်အဒိၣ်ထီၣ်သီ teenager သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ် အဟုးအသးခီဖျိလၢတၢ်ရ့လိာ်ဘၣ်ထွဲဝဲ အဃိန့ၣ်လီၤ. ဒ်န့ၣ်အသိး ဖိသၣ်အဂၤ 1600 ဘျဲၣ်န့ၣ် အဝဲသ့ၣ်အိၣ်ဒီး တၢ်မၤနၢၤမၤပ့ၤဝဲ abuse ဒီး abandon တၢ်ကွၢ်ကပာ်ကွံာ်အီၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲလီၤ. ဒ်န့ၣ်အသိး ဖိသၣ် 27 ဂၤလၢတသီအတီၢ်ပူၤန့ၣ် ဘၣ်သံဝဲဒၣ်ခီဖျိလၢတၢ်ဖှီၣ်တၢ်ယာ်အဃိလီၤ. ယဖးဒီးယဆိကမိၣ်နီၤ လၢပကီၢ်ဒူၣ် 27 ဂၤမး တမ့ၢ်ကကးဘၣ်ဝဲနီၤ ကအါန့ၢ်ဒၣ်ဝဲအံၤလီၤ. ဒ်န့ၣ်အသိးတသီန့ၣ် ဖိသၣ်အဂၤ 30 န့ၣ် ဘၣ်တၢ်ဘၣ်ဒိဘၣ်ထံးလၢ ကျိမ့ၢ်နီၤ, ဒီးယဆိကမိၣ်က့ၤလီၤနီၤ, ဖဲပဖး မဟါကတၢ်ကစီၣ်ဒၣ်လဲာ် ပသ့ၣ်ညါလီၤမ့ၢ်နီၤ, ဖိသၣ်သ့ၣ်တဖၣ် ဘၣ်တၢ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်နီၤ, ခီဖျိလၢတၢ်စုကဝဲၤသ့ၣ်တဖၣ်အဃိလီၤ. အဃိသတးဒီး အဝဲအံၤမ့ၢ်ဝဲဒၣ် ဖိသၣ်ဒီးဖိသၣ်ဒိၣ်ထီၣ်သီသ့ၣ်တဖၣ် အတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤအံၤဟီၣ်ခိၣ်ဒီဘ့ၣ်ဝဲနီၤ. အဃိသတးဒီး ယဆိကမိၣ်က့ၤဝဲနီၤ, တၢ်ဒုးဒိၣ်ထီၣ်ဖိ လၢ တၢ်ဒုးသ့ၣ်ညါအီၤလၢယွၤ ဒီးပကမၤစၢၤအီၤလၢအဝဲသ့ၣ်အတၢ်အိၣ်မူ ကဂၢၢ်ကကျၢၤဝဲအဂီၢ်န့ၣ် အကါဒိၣ်အဃိသတးဒီး တနံၤညါအံၤအတၢ်ဂ့ၢ်န့ၣ် မ့ၢ်ဝဲဒၣ် ပကဒုးဒိၣ်ထီၣ်နီၤ ဖိတဖၣ်အတၢ်သ့ၣ်ညါယွၤ လၢပှၤတသ့ၣ်ညါယွၤသ့ၣ်တဖၣ်အဘၢၣ်ကဝီၤအပူၤနီၤ, ပကဒုးဒိၣ်ထီၣ်ပဖိသ့ၣ်တဖၣ်အတၢ်သ့ၣ်ညါယွၤလၢ ပှၤလၢအတသ့ၣ်ညါယွၤသ့ၣ်တဖၣ်အဘၢၣ်ကဝီၤအပူၤန့ၣ်လီၤ. ပမ့ၢ်ကွၢ်ပဒုးဒိၣ်ထီၣ်ဖိလၢတနံၤညါအံၤန့ၣ် တၢ်ကီတၢ်ခဲအိၣ်ဝဲဒၣ်လီၤ. ပမ့ၢ်ကွၢ်လၢ ဟီၣ်ခိၣ်ဒီဘ့ၣ်စ့ၢ်ကီးန့ၣ် အိၣ်ဒီး child right မ့ၢ်နီၤ, ဖိန့ၣ် နမၤအီၤဒ်န့ၣ်ဒ်န့ၣ်တသ့ဘၣ်မ့ၢ်နီၤ. ဒ်န့ၣ်အသိး နမ့ၢ်ကွၢ်လၢ social media တကပၤစ့ၢ်ကီးန့ၣ်နီၤ တၢ်လုၢ်ဘၢတၢ်အိၣ်အဃိသတးဒီး ပကသိၣ်လိဖိသ့ၣ်တဖၣ်ကီလီၤ. ဖိသၣ်အါဂၤန့ၣ် တၢ်လုၢ်ဘၢအီၤလၢ အတၢ်ကွၢ်တၢ် အတၢ်ထံၣ်တၢ်သ့ၣ်တဖၣ်အဖီခိၣ်ဒီး အဝဲသ့ၣ်အိၣ်ဒီးတၢ်ထီဒုၣ်ထီဒါဝဲနီၤ, အိၣ်ဒီးသးလၢအစူၢ်အကိၤဝဲနီၤ. အဃိသတးဒီး ဖိသၣ်သ့ၣ်တဖၣ် ကသ့ၣ်ညါယွၤအဂီၢ်န့ၣ် ပကဘၣ်ထၢနုာ်န့ၢ်အီၤန့ၣ် မ့ၢ်တၢ်လၢအကါဒိၣ်လီၤ. အဃိဒီး တၢ်လၢတၢ်သ့ၣ်ညါယွၤန့ၣ် ပကဟ့ၣ်ခီဟ့ၣ်နီၤအီၤန့ၣ် ပမၤအီၤလၢ sex ဖီကဟၣ်န့ၣ်တသ့ဘၣ်နီၤ. တၢ်သ့ၣ်ညါယွၤလၢအမ့ၢ်တၢ်စူၢ်တၢ်နာ်အဝဲအံၤန့ၣ် ပဟ့ၣ်ခီဟ့ၣ်နီၤအီၤသ့ဒၣ်ထဲလၢ တၢ်သိၣ်လိလၢပခရံာ်ဖိဟံၣ်ဖိဃီဖိသ့ၣ်တဖၣ်အပူၤန့ၣ်လီၤ. အဃိဒီးပဟံၣ်ဖိဃီဖိန့ၣ် ကဘၣ်မ့ၢ်တၢ်လီၢ် လီၤလီၤဆီဆီတခါလၢ ပဟ့ၣ်သါဝဲနီၤ, ပဟ့ၣ်သါန့ၢ်ပဖိသ့ၣ်တဖၣ် ပသိၣ်လိန့ၢ်ပဖိသ့ၣ်တဖၣ်လၢ တၢ်စူၢ်တၢ်နာ်အဂၢၢ်အကျၢၤ လၢအဟဲလၢပပၢ်ကစၢ်ယွၤတဂၤအိၣ်အိၣ်အံၤန့ၣ်လီၤ. စံးထီၣ်ပတြၢၤ 127 န့ၣ်တဲဝဲဒၣ်နီၤ, သုဂဲၤဆၢထၢၣ်ဂီၤဂီၤ သုကီၢ်မံတၢ်ဃဲးဃဲး သုအီၣ်တၢ်သူၣ်ကိၢ်သးဂီၤအကိၣ်န့ၣ် မ့ၢ်တၢ်ကလီကလီလီၤ. အဂ့ၢ်ဒ်အံၤ, ပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်အီၤလၢအမံဝဲဒ်န့ၣ်အသိးလီၤ. အါဒၣ်တၢ်တက့ၢ်န့ၣ် ယသိၣ်လိတၢ်ဒီးယမၤစ့ၢ်ကီး counseling ဒီးဖဲန့ၣ်န့ၣ် ယနၢ်ဟူဘၣ် အါတက့ၢ်မိၢ်ပၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ခီဖျိလၢဆၢကတီၢ်ခဲအံၤန့ၣ် ဖိဝဲနီၤ လီၤဆီဒၣ်တၢ်မ့ၢ်ကဲထီၣ် teenager သ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ်အဂီၢ်န့ၣ် တၢ်ဘံၣ်တၢ်ဘၢဝဲနီၤ, တၢ်ဘံၣ်တၢ်ဘၢသ့ၣ်တဖၣ်စှၤလီၤ ခီဖျိလၢတၢ်တဘၣ်လီၢ်ဘၣ်စးအဃိသတးဒီး မိၢ်ပၢ်သ့ၣ်တဖၣ်သူၣ်ကိၢ်သးဂီၤ ဘၣ်သုးကျဲၤန့ၢ်တၢ်လၢဖိသ့ၣ်တဖၣ်အဂီၢ် မုၢ်မဆါတနံၤညါအံၤ ပှၤလၢအအိၣ်ဒီးဖိလၢအအိၣ်ဒီး အဒိၣ်ထီၣ်သီဖိသ့ၣ်တဖၣ်အဂီၢ်န့ၣ် ကီဝဲဒၣ်လီၤ. ဘၣ်ဆၣ်စီၤၡလိၤမိၣ်တဲဝဲဒၣ်လၢ ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံလီၤ. ပဝဲသ့ၣ်တဖၣ် ပဘၣ်အိၣ်ဒီးတၢ်သူၣ်ကိၢ်သးဂီၤ ပမံတန့ၢ်ဘၣ်, ပဘၣ်ရဲၣ်ကျဲၤတၢ် လၢပဖိသ့ၣ်တဖၣ်အတၢ်ဒိၣ်ထီၣ်ထီထီၣ်အဂီၢ် ဘၣ်ဆၣ်သနာ်က့န့ၣ် စီၤပၤၡလိၤမိၣ် အဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပမ့ၢ်ပျဲကစၢ်ယွၤအိၣ်လၢပဟံၣ်ပူၤဒီး ပမ့ၢ်သူၣ်လီၤပဟံၣ်လၢယွၤ လၢလၢပှဲၤပှဲၤန့ၣ် ပကဒိးန့ၢ်ဘၣ်တၢ်ဘၣ်လီၢ်ဘၣ်စး တၢ်သူၣ်မံသးမံန့ၣ်လီၤ. အဃိသတးဒီး အဝဲအံၤအလီၢ်အိၣ်လၢပကဘၣ်ပျဲပဟံၣ်ပူၤ ကစၢ်ယွၤကအိၣ်ဝဲဒၣ် ဒီးပကဘၣ်သူၣ်လီၤန့ၢ် တၢ်နာ် တၢ်စူၢ်တၢ်နာ်အံၤလၢပဖိသ့ၣ်တဖၣ် ဒီးပဟံၣ်ပူၤဃီပူၤန့ၣ် မ့ၢ်တၢ်လၢအကါဒိၣ်လီၤ. အဃိသတးဒီး ပမ့ၢ်ကွၢ်လၢမုၢ်မဆါတနံၤညါအံၤန့ၣ် တၢ်လဲၤထီၣ်လဲၤထီတကပၤန့ၣ် advance လဲၤထီၣ်လဲၤထီဝဲဒိၣ်မး, ဘၣ်ဆၣ်သနာ်က့န့ၣ် တၢ်လၢအမၤဟးဂူာ်ဟးဂီၤဝဲနီၤ အဒုးပျံၤဒုးဖုးပှၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပမ့ၢ်ကွၢ်န့ၣ် မုၢ်မဆါတနံၤညါအံၤ ခရံာ်ဖိဟံၣ်ဖိဃီဖိ အတၢ်မ့ၢ်တၢ်အလုၢ်အပှ့ၤတနီၤန့ၣ် ဟါမၢ်ဝဲ ခီဖျိလၢ တၢ်လဲၤထီၣ်လဲၤထီဒီးတၢ်အၢတၢ်သီသ့ၣ်တဖၣ် အါထီၣ်ဝဲဒၣ်အဃိန့ၣ်လီၤ. အဃိဒီး ပတၢ်မ့ၢ်တၢ်လၢအမ့ၢ်ခရံာ်ဖိဟံၣ်ဖိဃီဖိအံၤန့ၣ် ပမ့ၢ်မၤအီၤအဂ့ၤကတၢၢ်န့ၣ် ပဖိန့ၣ်ကပိာ်ဝဲဒၣ်ပခံလီၤ. ပမ့ၢ်တဲလၢမုၢ်နံၤဒိၣ်န့ၣ် တၢ်ထီၣ်သရိာ်စိမိၤအကါဒိၣ်န့ၣ် ပဖိအံၤန့ၣ် ကစဲးထီၣ်လၢအသးပူၤ ကထံၣ်ဝဲဒၣ်ဒီးကမၤဝဲ ကပိာ်ထွဲဝဲလီၤ. ပမ့ၢ်တဲဒၣ် ပမ့ၢ်အိၣ်ဒၣ်လၢဟံၣ် ပမ့ၢ်မံဒၣ်လၢဟံၣ် ဒီးလၢအိၣ်ဘှံးနံၤအခါ ပမ့ၢ်လဲၤဟးလၢတၢ်ချၢ ပမ့ၢ်လဲၤဖံးလဲၤမၤ ပဖိသ့ၣ်တဖၣ်ကထံၣ်န့ၢ်တၢ်ဝဲအံၤဒီး အတၢ်အိၣ်မူစ့ၢ်ကီးန့ၣ် ကမၤပိာ်ထွဲဒၣ်တၢ်အံၤလီၤ. အဃိသတးဒီး ပမ့ၢ်အိၣ်သံအိၣ်ဂၤ ပမ့ၢ်ပာ်ဖျါထီၣ်လုၢ်လၢ်သကဲးပဝးလၢအတဂ့ၤဒီး ပဖိသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ်လီၤ. အဃိသတးဒီး ပဖိတဂၤ မ့ၢ်ကမၤနၢၤတၢ်လၢဟီၣ်ခိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲအတၢ်ရ့လိာ်ဘၣ်ထွဲ မ့ၢ်တအိၣ်ဒီးကစၢ်ယွၤန့ၣ် မ့ၢ်ဖိလၢအလီၤမၢ်တဂၤန့ၣ်လီၤ. အဃိသတးဒီး တဘျီတခီၣ်န့ၣ် အဝဲသ့ၣ်ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဒိၣ်အထီ ဒ်သိးကသံၣ်သရၣ် engineer သ့ၣ်တဖၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဘၣ်ဆၣ်သနာ်က့ အဝဲသ့ၣ်အတၢ်အိၣ်မူမ့ၢ်တသံဃုာ်ဒီးယွၤ အတၢ်အိၣ်မူမ့ၢ်အိၣ်ဒၣ်လၢတၢ်ဒဲးဘးအလုၢ်အလၢ်အပူၤန့ၣ် အဝဲသ့ၣ်တဖၣ်န့ၣ် ကမ့ၢ်ဒၣ် ပှၤလၢအလီၤမၢ်လၢတၢ်အိၣ်မူအထူအယိာ်မ့ၢ်နီၤ, they are lost for eternity. အဝဲသ့ၣ်တၢ်အိၣ်မူန့ၣ် ကလီၤမၢ်ဝဲဒၣ်န့ၣ်လီၤ. အဃိဒီး တနံၤညါအံၤန့ၣ် ဒ်သိးပပှၤပၢလၢဆ့ၣ်နီၤ ပသရၣ်မုၣ်ဖးတ့ၢ်ဝဲအသိး ပကဟံးန့ၢ်မၤလိသကိး ပှၤခံဂၤအဂ့ၢ်မ့ၢ်နီၤ, တဂၤန့ၣ်မ့ၢ်ဒၣ်မိၢ်လီၤ. ခံဂၤတဂၤန့ၣ်မ့ၢ်ဒၣ်ပၢ်လီၤ. တၢန့ၣ်မ့ၢ်ဝဲဒၣ် မိၢ်လၢအဃ့ကညးတၢ်လၢဖိအဂီၢ်, မိၢ်လၢအဃ့ကညးတၢ်လၢဖိအဂီၢ်, မိၢ်ဝဲန့ၣ်ကမ့ၢ်မိၢ်မတၤလဲၣ်. ဖိမုၣ်ကမးသဲအဆၢဒိၣ် 20 အဆၢဖိ 20 တုၤလၢ 23 ပာ်ဖျါဝဲအသိးလီၤ. ပကထံၣ်ဘၣ်စီၤစ့ဘ့းဒဲးအမါ, မိၢ်လၢအမ့ၢ်စီၤစ့ဘ့းဒဲးအမါဒီးအဖိခွါခံဂၤန့ၣ် အဝဲသ့ၣ်ဟဲတီၤလီၤကဒွံကျိာ်လၢကစၢ်ယ့ၣ်ၡူးခရံာ်အမဲာ်ညါလီၤ. ဖဲန့ၣ်န့ၣ် ကစၢ်ယွၤန့ၣ် သံကွၢ်အီၤ နအဲၣ်ဒိးသးလီၤတၢ်မနုၤလဲၣ်. ဒီးမိၢ်တဂၤအံၤန့ၣ်တဲဝဲဒၣ်လၢ ယအဲၣ်ဒိးလၢယဖိခွါခံဂၤန့ၣ် ကအိၣ်လၢနစုထွဲတဂၤ နစုစ့ၣ်တဂၤလီၤ. လၢနဘီနဘူၣ်အပူၤန့ၣ်လီၤ. မိၢ်တဂၤအံၤန့ၣ် ပှၤအါဂၤကထံၣ်အီၤဒ်လဲၣ်ဒ်လဲၣ်နီၤ, ပှၤကထံၣ်အီၤလၢအဝဲန့ၣ်အသးဆူၣ်အါတလၢလၢအဖိခွါအဂီၢ်မ့ၢ်နီၤ, ဒီးအဝဲန့ၣ်ထံၣ်ဒၣ်တၢ်ထဲလၢအဖိခွါအဂီၢ်လီၤ. ဒ်လဲၣ်ဒ်လဲၣ်ဂ့ၤ ပှၤကထံၣ်အီၤဒ်လဲၣ်ဘၣ်ဆၣ်သနာ်က့န့ၣ် အဝဲန့ၣ် အတၢ်ဃ့န့ၣ် ပှၤတနီၤတဲအီၤလၢတကြၢးဝဲဘၣ်ဝဲဘၣ်, ဘၣ်ဆၣ်သနာ်က့လၢအဝဲအဂီၢ်န့ၣ် အတၢ်ဃ့တခါအံၤန့ၣ် ဘၣ်ဝဲဒၣ်လီၤ. အဝဲအိၣ်ဒီးအတၢ်မုၢ်လၢ်ဖးဒိၣ်လၢအဖိခွါခံဂၤအဂီၢ်မ့ၢ်နီၤ, လၢအဖိခွါခံဂၤအဂီၢ်, အဃိသတးဒီးအဝဲဃ့ဝဲဒၣ် လၢကစၢ်ယွၤ ကပာ်ဝဲဒၣ်လၢ မူခိၣ်အဘီအမုၢ်န့ၣ် စုစ့ၣ်တဂၤ စုထွဲတဂၤလီၤ. ပမ့ၢ်ကွၢ်အဖိခွါခံဂၤလၢအမ့ၢ် စီၤယၤကိာ်ဒီးစီၤယိၤဟၣ်မ့ၢ်နီၤ, အဝဲသ့ၣ်ခံဂၤန့ၣ် ယဆိကမိၣ်လၢမ့ၢ်နီၤ လၢပှၤကွဲးတၢ်အါတက့ၢ်ဒုး စီၤယၤကိာ်ဘၣ်တၢ်ပာ်ဖျါထီၣ်အမံၤလၢအဆိအဃိသတးဒီး ဘၣ်တဘၣ်ကမ့ၢ်ဖိဝဲၢ်ကိာ်, ဒီးစီၤယိၤဟၣ်ဒုးကမ့ၢ်အဆံးသ့ၣ်သ့ၣ်လီၤ. ဒီးပှၤကွဲးလံာ်တနီၤန့ၣ် ပာ်ဖျါဝဲဒၣ်လၢ စီၤယိၤဟၣ်န့ၣ် ဖဲအဝဲအသးစၢ်အခါန့ၣ် အဝဲ ပိာ်ကစၢ်ခရံာ်က့ၤဒီး အဝဲထံၣ်ဝဲဒၣ် ကစၢ်ခရံာ်ဘၣ်တၢ်ပျၢ်ထီအီၤလီၤ. အဃိသတးဒီး ပကသ့ၣ်ညါဘၣ်လၢအဝဲန့ၣ် ဖဲ စးထီၣ်ပိာ်ကစၢ်ယ့ၣ်ၡူးခရံာ်အခံန့ၣ် ဘၣ်တဘၣ်ကမ့ၢ်ဝဲဒၣ်လၢ ဒိၣ်ထီၣ်သီမ့ၢ်နီၤ 15 နံၣ် 16 နံၣ်လီၤ. အဃိသတးဒီး ပမ့ၢ်ကွၢ်စီၤစ့ဘ့းဒဲးန့ၣ် အဝဲဘၣ်တၢ်ယၢၤထီၣ်အမံၤ 12 ဘျီလၢလံာ်စီဆှံအပူၤမ့ၢ်နီၤ, ဘၣ်ဆၣ်သနာ်က့န့ၣ် အါဒၣ်တၢ်တက့ၢ်ဒုး ပှၤသ့ၣ်ညါအီၤဒၣ်လၢစီၤယၤကိာ်ဒီးစီၤယိၤဟၣ်အပၢ်လီၤ. အဃိသတးဒီး အဝဲပမ့ၢ်ကွၢ်က့ၤအတၢ်အိၣ်မူန့ၣ် စီၤစ့ဘ့းဒဲးန့ၣ်မ့ၢ်ဝဲဒၣ် businessman မ့ၢ်နီၤ, ပှၤမၤမုၢ်ကျိၤဝဲၤကွာ်အတၢ်ဖံးတၢ်မၤဖျါဖဲမၢ်ကူးအဆၢဒိၣ် 1 အဆၢဖိ 10 မ့ၢ်နီၤ, အဝဲန့ၣ်မ့ၢ်ပှၤမၤညၣ်, အိၣ်ဒီးတၢ်ဖံးတၢ်မၤလၢအမ့ၢ် အဝဲဃုညၣ်လၢပီၣ်လဲၣ်ကၤလံၤလါ, ဒီးအဝဲန့ၣ်အိၣ်ဒီးအခ့အပှၤမ့ၢ်နီၤ, ခီပညီပှၤမၤသကိးတၢ်ဒီးအီၤအခ့အပှၤသ့ၣ်တဖၣ်, ဒီးအဝဲအိၣ်ဒီးအကဘီခံဘ့ၣ်မ့ၢ်နီၤ, ကဘီဖးဒိၣ်ခံဘ့ၣ်, အဃိဒီးဖဲအဖိခွါသ့ၣ်တဖၣ် ဃုထၢဝဲလၢကပိာ်ကစၢ်ယ့ၣ်ၡူးခရံာ်အခံန့ၣ် အဝဲဘၣ်ဟ့ၣ်တၢ်အပှ့ၤလီၤ. နီၢ်နီၢ်န့ၣ် အဝဲအဖိခွါသ့ၣ်တဖၣ်န့ၣ် မၤစၢၤအီၤမ့ၢ်နီၤ, ဘၣ်ဆၣ်ဖဲအဖိခွါခံဂၤန့ၣ် ဃုထၢလၢယကပိာ်ကစၢ်ခရံာ်အခံလီၤန့ၣ် စီၤစ့ဘ့းဒဲးဘၣ်ဟ့ၣ်တၢ်အပှ့ၤလီၤ. အဃိဒီးပမ့ၢ်ကွၢ်န့ၣ် မ့ၢ်ပှၤတဂၤလၢပၢ်တဂၤလၢအဟ့ၣ်တၢ်ညီမ့ၢ်နီၤ, အဟ့ၣ်တၢ်ညီလၢယွၤအဘီအမုၢ်အဂီၢ်လီၤ. လံာ်စီဆှံအပူၤန့ၣ် ပတထံၣ်လၢစီၤစ့ဘ့းဒဲးဟ့ၣ်လီၤအတၢ်ထူးတၢ်တီၤထဲလဲၣ်ထဲလဲၣ်ဒုးပတထံၣ်ဘၣ်. ဘၣ်ဆၣ်သနာ်က့ ပနၢ်ပၢၢ်သ့လၢအဝဲဟ့ၣ်လီၤဝဲဒၣ်တၢ်ထူးတၢ်တီၤလၢအဝဲအဂီၢ်န့ၣ် မ့ၢ်ဝဲဒၣ်ဖိခွါခံဂၤ, ဖိခွါခံဂၤအံၤန့ၣ် အဝဲစီၤယၤကိာ်ဒီးစီၤယိၤဟၣ်အဝဲသ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအပၢ်အဂီၢ်လီၤ. အဃိသတးဒီးဖဲကစၢ်ယွၤကိးအဝဲသ့ၣ်န့ၣ် အဝဲသ့ၣ်အိၣ်ဝဲဒၣ်လၢအပၢ်အချံဖီခိၣ်အဆၢကတီၢ်မ့ၢ်နီၤ, အဝဲသ့ၣ်ဟဲဟးထီၣ်လၢအပၢ်အချံအပူၤဒီး အဝဲသ့ၣ်န့ၣ် ပိာ်ဝဲဒၣ်ကစၢ်ယွၤအခံဖဲန့ၣ်န့ၣ် အပၢ်န့ၣ်တတြီဝဲဘၣ်. အခီပညီန့ၣ် အပၢ်န့ၣ်ဟ့ၣ်လီၤဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢအအိၣ်ဒီးအီၤ ဒ်န့ၣ်အသိး စီၤစ့ဘ့းဒဲးအမါစ့ၢ်ကီးန့ၣ် အဝဲဟ့ၣ်လီၤဝဲ invest လီၤဝဲ အခီပညီ ရင်းနှီးမြှုပ်နှံ မ့ၢ်နီၤ, invest လီၤဝဲအဖိခွါခံဂၤအတၢ်အိၣ်မူ ဒ်သိးကန့ၢ်ဘၣ်တၢ်အိၣ်မူအဂ့ၤကတၢၢ်မ့ၢ်နီၤ. အါန့ၢ်ဒံးတၢ်လၢအဝဲသ့ၣ်ဟ့ၣ်ညီနုၢ်မၤညီနုၢ်ဝဲလၢဟီၣ်ခိၣ်အံၤန့ၣ်လီၤ. အဃိသတးဒီး ဖဲလၢအဝဲဃ့ဝဲဒၣ်န့ၣ် ဃ့ဝဲဒၣ်လၢအဖိခွါသ့ၣ်တဖၣ်န့ၣ် ဖဲကစၢ်ယွၤသူၣ်ထီၣ်အဘီအမုၢ်ဆၢကတီၢ်န့ၣ် ကအိၣ်လၢစုစ့ၣ်တဂၤဒီးစုထွဲတဂၤန့ၣ်လီၤ. အဃိသတးဒီးတၢ်ဃ့တခါအံၤန့ၣ် မ့ၢ်ဝဲဒၣ် noble request ပမ့ၢ်တဲန့ၣ်မ့ၢ်တၢ်ဃ့လၢအပတီၢ်ထီ လၢမိၢ်မုၢ်ဆါတနံၤညါအံၤ မိၢ်ပၢ်သ့ၣ်တဖၣ်ကြၢးဃ့ဝဲလီၤ. ပဝဲသ့ၣ်တဖၣ်အါတက့ၢ်ဒုး ပဃ့ဒၣ်လၢပဖိသ့ၣ်တဖၣ် ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဒိၣ်အထီ, ဒီးကဒိးန့ၢ်ဘၣ်တၢ်ဖံးတၢ်မၤအဘၣ်လီၢ်ဘၣ်စး, ပဖိသ့ၣ်တဖၣ်မ့ၢ်ဖျိးစိန့ၣ် ပကဆှၢအီၤလၢထံဂုၤကီၢ်ဂၤ, ပအဲၣ်ဒိးလၢကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဒီးတၢ်ဖံးတၢ်မၤလၢအဘၣ်လီၢ်ဘၣ်စးလီၤ. အဃိသတးဒီး ပှၤလၢအဃ့လၢ ယဖိအံၤမ့ၢ်ဒိၣ်ထီၣ်န့ၣ် ယကဟ့ၣ်အီၤလၢကစၢ်ယွၤအတၢ်မၤလီၤ. ယကဒုးမၤအီၤလီၤ. ယကဒုးထီၣ်လံာ်စီဆှံကၠိဒုး ယဆိကမိၣ်ကစှၤဝဲဒၣ်လီၤ. အါတက့ၢ်ဒုန့ၣ် ပဃ့ဒၣ်လၢပဖိသ့ၣ်တဖၣ်အဂီၢ်အဂ့ၤကတၢၢ်, ပထံၣ်လၢဟီၣ်ခိၣ်တကပၤ ပအဲၣ်ဒိးလၢအဝဲသ့ၣ်တဖၣ်ကဖျီၣ်စိ ကကဲထီၣ်လိၣ်ထီၣ်လီၤ. ဘၣ်ဆၣ်တၢ်ဃ့ဒ်သိးဖိမုၣ်ကၢ စီၤစ့ဘ့ဒဲး အမၤဃ့ဝဲအသိးဒုန့ၣ် noble request တၢ်ဃ့လၢအထီကတၢၢ်ဒုန့ၣ် အါတက့ၢ် ပဝဲသ့ၣ်တဖၣ်ဒု ပတဃ့ ပှၤအါဂၤဒုတဃ့ဘၣ်ဝဲ ယနၢ်ပၢၢ်ဒ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢလံာ်စီဆှံကၠိ ယသိၣ်လိဒီးယသ့ၣ်ညါဘၣ် အါတက့ၢ်န့ၣ် ယထံၣ် ပှၤလၢအဖျိထီၣ် လၢအဖျဲး ဒ်သိးအမါန့ၢ် distinction သ့ၣ်တဖၣ် တဟဲထီၣ်လံာ်စီဆှံကၠိဘၣ်. ဒီးဒ်န့ၣ်အသိးအါတက့ၢ်န့ၣ် ပှၤလၢ ပကတဲဒ်လဲၣ် အိၣ်ဒၣ် normal ဝဲ အဝဲသ့ၣ်တဖၣ်န့ၣ် ဟဲဝဲ. အဃိသတးဒီးတနီၤနီၤန့ၣ် မိၢ်ပၢ်သ့ၣ်တဖၣ်န့ၣ် မၤဝဲ တနၢၤဒီး အဝဲသ့ၣ်တဲဝဲ နကထီၣ်လံာ်စီဆှံကၠိဧါ ဒ်န့ၣ်ဒီးဟဲဝဲ. အဃိသတးဒီး မိၢ်ပၢ်လၢအ commit လီၤအသးလၢ ယကမၢယဖိထီၣ်လံာ်စီဆှံကၠိလီၤ အဟဲဝဲန့ၣ် ပမ့ၢ်ကွၢ်န့ၣ် တဝာ်န့ၣ်ကအိၣ်ဧါ တအိၣ်ဧါဒုး ယတဲတသ့ဘၣ်ဝဲနီၤ. အဃိသတးဒီးယထံၣ်ဘၣ် ဖဲလၢ ကၠိဖိသ့ၣ်တဖၣ်အတၢ်အိၣ်မူန့ၣ် တပာ်ဖျါထီၣ်ဝဲဒၣ် ခရံာ်ဖိ အလုၢ်အပှ့ၤအသကဲးပဝးသ့ၣ်တဖၣ်ဝဲစှၤ ယတဲသ့ ယအဲၣ်ဒိးတဲတဘီဒၣ် မ့ၢ်ဒၣ်ထဲလၢတၢ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် တၢ်ဂုာ်ကျဲးစၢး တၢ်တီတၢ်လိၤသ့ၣ်တဖၣ်စှၤဝဲဒၣ်လီၤ. အဃိသတးဒီးတနံၤညါအံၤ ပသ့ၣ်ညါလီၤ တၢ်လဲၤထီၣ်လဲၤထီဝဲနီၤ အိၣ်ဝဲဒၣ်အါမးအဃိသတးဒီး ပမ့ၢ်တဲလၢသးစၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ် AI လီၤဝဲနီၤ. အဃိသတးဒီး ယထံၣ် ပှၤသ့ၣ်တဖၣ်အံၤန့ၣ် ဟဲထီၣ်ဝဲဒၣ်ကၠိ ဒီးတုၤလၢကဘၣ်မၤလံာ်မၤလဲၢ်အီၤန့ၣ် ကၢၢ် ကၢၢ်ဝံၤဒီးအဝဲသ့ၣ်တဖၣ်န့ၣ် ကွၢ်လီၤဝဲဒၣ်လၢ ChatGPT AI သ့ၣ်တဖၣ် copy လီၤန့ၢ်ပှၤ. အဃိသတးဒီးတၢ်လၢယအဲၣ်ဒိးတဲန့ၣ်နီၤ တၢ်ဂုာ်ကျဲးစၢးသ့ၣ်တဖၣ် တၢ်တီတၢ်လိၤသ့ၣ်တဖၣ် ဟါမၢ်အခီၣ်တဃၣ်တအိၣ်ဘၣ်ဝဲနီၤ. အဝဲအံၤမ့ၢ်ဝဲဒၣ် မုၢ်မဆါတနံၤတၢ်လၢပထံၣ်ဘၣ်ဝဲဝဲနီၤ. အဃိသတးဒီးအလီၢ်အိၣ်လၢပကဘၣ်ထၢနုာ်န့ၢ် ခရံာ်ဖိဟံၣ်ဖိဃီဖိသ့ၣ်တဖၣ် ကဘၣ်ထၢနုာ်န့ၢ်ပဖိသ့ၣ်တဖၣ် လၢတၢ်တီတၢ်လိၤဝဲနီၤ. ဝံၤဒီးတၢ်အိၣ်မူလၢအိၣ်ဒီးတၢ်ဂုာ်ကျဲးစၢး တၢ်ဟ့ၣ်လီၤသးသ့ၣ်တဖၣ်ဝဲနီၤ. အဝဲအံၤန့ၣ် မ့ၢ်လၢယထံၣ်အီၤန့ၣ်လီၤ. အဃိသတးဒီး အဝဲအံၤ တၢ်လၢယအဲၣ်ဒိးတဲဝဲဒၣ်န့ၣ် စီၤစ့ဘ့ဒ့အမါန့ၣ် ဃ့ဝဲဒၣ် တၢ်ဃ့လၢအမ့ၢ် တၢ်ဃ့အထီကတၢၢ်လၢကဟ့ၣ်လီၤအဖိခွါခံဂၤလၢ ဘီမုၢ်တၢ်သးခုကစီၣ်အဂီၢ် အဝဲအံၤမ့ၢ်တၢ်ဟ့ၣ်လၢအဂ့ၤ ဒီးတၢ်လၢအသူၣ်လီၤန့ၢ်ဝဲဒၣ်အဖိခံဂၤလၢတၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. တဘျီန့ၣ်ယထံၣ်ဘၣ်ဝဲနီၤ ကြော်ငြာဖိအိၣ်ဝဲတခါ ဒီး advertisement အဝဲန့ၣ်န့ၣ် ကြော်ငြာဝဲမနုၤလဲၣ်န့ၣ် မိၢ်တဂၤန့ၣ် လဲၤဆှၢဝဲဒၣ်အဖိလၢကၠိ ဒီးဖဲန့ၣ်န့ၣ် အဖိတုၤလၢအထီၣ်ဝဲဒၣ်လၢ school bus အဖီခိၣ်န့ၣ် အဝဲ ပကတဲဒ်လဲၣ် နှုတ်ဆက်တ့ၢ်ဝဲဒၣ်အဖိမုၣ်ဖိဝဲနီၤ ဒီးအဖိမုၣ်ဖိဝဲန့ၣ်န့ၣ် လဲၤထီၣ်ဝဲလၢကၠိလီၤ. ဒီးဖဲန့ၣ်လၢကြော်ငြာအပူၤန့ၣ် ပှၤတဂၤန့ၣ်တဲဝဲဒၣ်န့ၣ်နီၤ မိၢ်ပၢ်သ့ၣ်တဖၣ်န့ၣ် ဒ်သိးအဖိသ့ၣ်တဖၣ်အတၢ်အိၣ်မူကဘၣ်လီၢ်ဘၣ်စးအဂီၢ်န့ၣ် invest လီၤန့ၢ်ဝဲလၢတၢ်ကူၣ်ဘၣ်ကူၣ်သ့ဝဲနီၤ ဟ့ၣ်လီၤဝဲဒၣ် ဒီးဆှၢလီၤဝဲဒၣ်လီၤ. ဒ်န့ၣ်အသိးသုဝဲသ့ၣ်တဖၣ်စ့ၢ်ကီးန့ၣ် ဒ်သိးသုဖိသုလံၤသ့ၣ်တဖၣ်ကဘၣ်လီၢ်ဘၣ်စးဝဲနီၤ လၢအိၣ်တၢ်လၢ ခါဆူညါတၢ်အိၣ်မူအဂီၢ်န့ၣ် သုဟဲ invest လီၤစ့ၢ်ကီး သုစ့သ့ၣ်တဖၣ်သ့ဝဲဒၣ်လီၤ. အဃိသတးဒီးအဝဲအံၤမ့ၢ် ပှၤဟီၣ်ခိၣ်ဖိသ့ၣ်တဖၣ် ပ invest မ့ၢ်နီၤ အခီပညီပဟ့ၣ်လီၤ ပအဲၣ်ဒိးပဖိကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂ့ၤ ပအဲၣ်ဒိးလၢအဝဲသ့ၣ်တဖၣ်တၢ်အိၣ်မူကဘၣ်လီၢ်ဘၣ်စး ပကျဲးစၢးပာ်ဖှိၣ်ပာ်တံၢ်န့ၢ်အီၤကျိၣ်စ့သ့ၣ်တဖၣ် အဝဲအံၤမ့ၢ်တၢ်လၢအဂ့ၤလီၤ. ဘၣ်ဆၣ်ပကဘၣ်သ့ၣ်နီၣ်က့ၤအီၤန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် မိၢ်ပၢ်သ့ၣ်တဖၣ်အသိးန့ၣ် ပကဘၣ် invest နီၤ ပကဘၣ် ရင်းနှီးမြှုပ်နှံ ပကဘၣ်ဟ့ၣ်လီၤန့ၢ်တၢ် လၢအဝဲသ့ၣ်တဖၣ်အတၢ်အိၣ်မူအပူၤလၢအမ့ၢ် လံာ်စီဆှံ ဒီးယွၤအတၢ်စူၢ်တၢ်နာ်မ့ၢ်နီၤ တၢ်စူၢ်တၢ်နာ်အဂၢၢ်အကျၢၤ ဒ်သိးအဝဲသ့ၣ်တဖၣ်န့ၣ် ကတြီဆၢမၤနၢၤ တၢ်လ့ပစီ တၢ်ဟးဂူာ်ဟးဂီၤ လၢအဝဲသ့ၣ်အိၣ်မူဘၣ်ဝဲလၢဟီၣ်ခိၣ်လၢအပှဲၤဒီး တၢ်တတီတလိၤ ဟီၣ်ခိၣ်လၢအပှဲၤဒီးပှၤတသ့ၣ်ညါယွၤသ့ၣ်တဖၣ်အဘၢၣ်ကဝီၤပူၤ ဆၢကတီၢ်အခဲအံၤန့ၣ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်ဃ့တၢ်ဒ် စီၤစ့ဘ့ဒဲအမါအသိး ဒီးပကဘၣ်ဂုာ်ကျဲးစၢးမၤ ဒီးပကဘၣ်ဟ့ၣ်လီၤတၢ်စူၢ်တၢ်နာ်အဂၢၢ်အကျၢၤလၢပဖိအတၢ်အိၣ်မူအဂီၢ်န့ၣ် အကါဒိၣ်ဝဲဒၣ်လီၤ. ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ်ပၢ်စီၤယၤကိာ်အဂ့ၢ်လီၤ. ပၢ်စီၤယၤကိာ်အတၢ်အိၣ်မူအပူၤန့ၣ် ပထံၣ်ဘၣ်ဝဲဒၣ်တၢ်ဂံၢ်စၢ်ဘါစၢ်အိၣ်ဝဲဒၣ်ခံခါလီၤ. တၢ်ဂံၢ်စၢ်ဘါစၢ်လၢစီၤယၤကိာ်အတၢ်အိၣ်မူပူၤန့ၣ်မ့ၢ်တၢ်မနုၤလဲၣ်. အဝဲန့ၣ် တပာ်ဖျါဝဲအတၢ်အဲၣ်နီၢ်နီၢ်ဆူအဖိခဲလၢာ်အအိၣ်ဘၣ်. တပာ်ဖျါဝဲဒၣ်ဘၣ်. ပကထံၣ်ဘၣ် ပမ့ၢ်ဖးဒီးပသ့ၣ်ညါလီၤ စီၤယၤကိာ်အဲၣ်ဝဲစီၤယိၤသး, မ့ၢ်လၢအဝဲအသးပှၢ်မးဒိးန့ၢ်ဘၣ်ဝဲစီၤယိၤသးဖိအဃိသတးဒီး အဝဲအဲၣ်ဝဲ, အဲၣ်ဝဲအဃိသတးဒီး မၤန့ၢ်ဝဲဆ့လီၤဆီဖိတဘ့ၣ်, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်တၢ်သးတမုာ်ဘၣ်နီၤ, တၢ်သူၣ်ဟ့သးဟ့လၢဒီပုၢ်ဝဲၢ်အဂၤသ့ၣ်တဖၣ်အဂီၢ်လီၤ. အဃိသတးဒီး တၢ်ဝဲအံၤန့ၣ် တမ့ၢ်လၢတၢ်ပြၢလိာ်သးလၢဒီပုၢ်ဝဲၢ်သ့ၣ်တဖၣ်အကျါဘၣ်နီၤ. တၢ်ဝဲအံၤန့ၣ် ကဲထီၣ်က့ၤတၢ်သူၣ်ဟ့သးဟ့နီၤ, တၢ်အဲၣ်ဒိးကဲထီၣ်တၢ်မၤနၢၤမၤဃၣ်လၢဟံၣ်ဖိဃီဖိ လၢဆံးကကဲထီၣ်တၢ်လီၤမုၢ်လီၤဖးလၢအဝဲသ့ၣ်အဟံၣ်ဖိဃီဖိအဂီၢ်လီၤ. အဃိသတးဒီး ပထံၣ်ဘၣ်ပၢ်တဂၤအံၤအတၢ်အဲၣ်န့ၣ် တဖျါဝဲလၢဖိခဲလၢာ်အဃိသတးဒီး အဝဲၢ်သ့ၣ်တဖၣ်န့ၣ် သးဟ့ဝဲဒၣ်စီၤယိၤသးနီၤ, ကူၣ်ထီၣ်ဝဲတုၤလၢကမၤသံဝဲ, ဘၣ်ဆၣ်လၢခံဆီတလဲက့ၤဝဲဒီး တမၤသံဝဲလၢၤ, ဆါအီၣ်ကွံာ်ဝဲဘၣ်နီၤ, ဆါအီၣ်ကွံာ်ဝဲဒ်ကုၢ်အသိး, ဒီးအဝဲသ့ၣ်မၤသံဝဲဒၣ်ဆၣ်ဖိကီၢ်ဖိတဒု, ဒီးဟံးန့ၢ်ဝဲဆ့တဘ့ၣ်ဒီး အဝဲသ့ၣ် မၤစူၣ်ဝဲလၢဆၣ်ဖိကီၢ်ဖိအသွံၣ်ဒီးက့ဟ့ၣ်အပၢ်, ဒီးတဲဝဲလၢဆၣ်ဖိကီၢ်ဖိ အ့ၣ်သံကွံာ်စီၤယိၤသးလီၤ. အဃိသတးဒီး ပကထံၣ်ဘၣ်တၢ်ဝဲအံၤန့ၣ်နီၤ, တၢ်တီတၢ်လိၤတခါအံၤန့ၣ် အဝဲသ့ၣ်တစံးတဲဝဲဒၣ်အပၢ်ဘၣ်နီၤ, 22 နံၣ်အတီၢ်ပူၤဘၣ်နီၤ, တၢ်လၢအမၤတ့ၢ်ဝဲဘၣ်နီၤ, ဒီပုၢ်ဝဲၢ်သ့ၣ်တဖၣ်အံၤန့ၣ် တစံးတဲဝဲဒၣ်အပၢ်တဂၤဘၣ်, ယံာ်ဝဲဒၣ် 22 နံၣ်အတီၢ်ပူၤန့ၣ်နီၤ, တၢ်မနုၤမၤအသးသ့ၣ်တဖၣ်လဲၣ်နီၤ. ပမ့ၢ်ကွၢ်က့ၤလၢ 22 နံၣ် ဖဲလၢအဝဲသ့ၣ်တဖၣ်ယံၤလီၤအသးနီၤ, အပၢ်စ့ၢ်ကီးဆိကမိၣ်သးလၢစီၤယိၤသးန့ၣ်သံလံအဆၢကတီၢ်ဘၣ်နီၤ, 22 နံၣ်အတီၢ်ပူၤန့ၣ်နီၤ, ပထံၣ်ဘၣ်လၢအဝဲသ့ၣ်ဟံၣ်ဖိဃီဖိအပူၤန့ၣ် တၢ်မၤဆူၣ်မၤစိးဘၣ်နီၤ, တၢ်အဲၣ်လၢအတစိၢ်တလိၤသ့ၣ်တဖၣ်ဘၣ်နီၤ, လၢအိၣ်လၢ ဖိသ့ၣ်တဖၣ် လံၤသ့ၣ်တဖၣ် လိၤသ့ၣ်တဖၣ်အကျိ ညါပူၤန့ၣ် ဟဲဖျါထီၣ်ဝဲဘၣ်နီၤ, တၢ်တတီတလိၤ, တၢ်ထီဒုၣ်ထီဒါနီၤ, တၢ်မၤကမၣ်ဖးဒိၣ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လီၤ. တၢ်ကမၣ်သ့ၣ်တဖၣ်အံၤန့ၣ်မ့ၢ်ဒၣ်လၢ တၢ်ပာ်ကပာ်ကွံာ်ဖိအဂၤသ့ၣ်တဖၣ်အဃိန့ၣ်လီၤ. အဃိသတးဒီး တၢ်ဆိကမိၣ်ထဲဒၣ်လၢစီၤယိၤသးအဂီၢ်န့ၣ် ဖျါလၢ သးပ့ၤနီၣ်ဖိအဂၤသ့ၣ်တဖၣ်အတၢ်လိၣ်လီၤ. အဃိသတးဒီး ပကဘၣ်သ့ၣ်ညါလၢ ပဖိသ့ၣ်တဖၣ်စ့ၢ်ကီးန့ၣ် ဖိအဂၤ စီၤယိၤသးအဒီပုၢ်ဝဲၢ်အဂၤသ့ၣ်တဖၣ်စ့ၢ်ကီး အဝဲသ့ၣ်သးလီၤဝဲဒၣ်အပၢ် attention နီၤ, အခီပညီ အပၢ်အသးအိၣ်လၢအဝဲသ့ၣ်နီၤ, အပၢ်စ့ၢ်ကီးအဲၣ်အဝဲသ့ၣ်လီၤန့ၣ် အဝဲသ့ၣ်မိၣ်န့ၢ်သးလီၤဝဲအဃိသတးဒီး မၤတၢ်အံၤဒီး ကဲလီၤဟံၣ်ဖိဃီဖိလၢအလီၤမုၢ်လီၤဖးန့ၣ်လီၤ. အဃိသတးဒီး ပကဘၣ်ပာ်သူၣ်ပာ်သးနီၤ, ပကဘၣ်ပာ်သူၣ်ပာ်သးလၢပဖိသ့ၣ်တဖၣ်နီၤ, ပကဘၣ်အဲၣ်အီၤတၢ်ဒ်သိးသိးလီၤ. တဘျီဘျီပဖိသ့ၣ်တဖၣ်မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်န့ၣ် ပဟ့ၣ်တၢ်ခွဲးတၢ်ယာ်အါလၢပဖိလၢအမ့ၢ် normal သ့ၣ်တဖၣ်, ဖိလၢအဂံၢ်စၢ်ဘါစၢ်သ့ၣ်တဖၣ် တဘျီတခီၣ်န့ၣ် တူၢ်ဘၣ်ဝဲ. တနီၤနီၤန့ၣ် ပဟ့ၣ်အီၤ တၢ်ခွဲးတၢ်ယာ်အါလၢဖိလၢအဂံၢ်စၢ်ဘါစၢ်တဘျီ ဖိလၢအအိၣ်လၢအဂ့ၤသ့ၣ်တဖၣ် normal သ့ၣ်တဖၣ် တူၢ်ဘၣ်ဝဲ. အဃိသတးဒီး ပကဘၣ်မၤ ပကဘၣ်အဲၣ်ဝဲဒၣ်ဒ်သိးသိးန့ၣ် မ့ၢ်တၢ်အကါဒိၣ်လီၤ. ဒီးတၢ်ခံခါတခါလၢစီၤယၤကိာ်အတၢ်ကမၣ်န့ၣ် အဝဲလီၤတူာ်လီၤကာ်လၢ ကသိၣ်လိန့ၢ်အဖိသ့ၣ်တဖၣ်လၢ ကဘၣ်ကဟုကယာ်စ့ၢ်ကီးပှၤအဂၤလီၤ. အခီပညီန့ၣ် အဝဲကဘၣ်သိၣ်လိဝဲအဖိန့ၣ် လီၤတူာ်လီၤကာ်လီၤ. ကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ်လၢပကဘၣ်အဲၣ်ပှၤလၢပဃၢၤ ဒ်ပအဲၣ်လီၤပသးဒၣ်ဝဲပသိးလီၤ. ဘၣ်ဆၣ်စီၤယၤကိာ်အဖိသ့ၣ်တဖၣ်အံၤန့ၣ် အဝဲတဒိးန့ၢ်ဘၣ်ဝဲဒၣ်တၢ်အဲၣ်တၢ်ကဟုကယာ်ဘၣ်. အဃိသတးဒီး စီၤယိၤသးစ့ၢ်ကီးန့ၣ် ကဘၣ်ကဟုကယာ်အဒီပုၢ်ဝဲၢ်အဂၤန့ၣ် တသ့ၣ်ညါဝဲဘၣ်. အဝဲမ့ၢ်သ့ၣ်ညါဝဲအဃိသတးန့ၣ် အဝဲမ့ၢ်ပလၢၢ်ဘၣ်ဝဲလၢ အပၢ်အဲၣ်အီၤဒိၣ်အဃိသတးန့ၣ် တမ့ၢ်အဝဲမံမီၢ်တၢ်န့ၣ် တမ့ၢ်ကပာ်ဘၣ်သ့ၣ်သ့ၣ် တမ့ၢ်ကပာ်ဖျါဝဲဘၣ်. မ့ၢ်လၢအဝဲလဲၤပာ်ဖျါအတၢ်မံမီၢ်အဃိသတးဒီး ကဲလီၤဝဲဒၣ်တၢ်သးတမုာ်တၢ်သးဟ့လၢအဒီပုၢ်ဝဲၢ်အဂၤသ့ၣ်တဖၣ်အဂီၢ်လီၤ. အဃိသတးဒီးဖျါလၢစီၤယိၤသးစ့ၢ်ကီးန့ၣ် အဝဲန့ၣ်ကဘၣ်ကဟုကယာ်က့ၤအဒီပုၢ်ဝဲၢ်အဂၤသ့ၣ်တဖၣ်စ့ၢ်ကီးန့ၣ် တသ့ၣ်ညါဝဲခီဖျိလၢဘၣ်နီၤ အပၢ်တသိၣ်လိနဲၣ်လိအီၤအဃိသတးန့ၣ်လီၤ. အဃိသတးဒီးလၢတၢ်မၤအသးလၢစီၤယၤကိာ်အတၢ်အိၣ်မူအပူၤန့ၣ် တၢ်လၢပကဘၣ်မၤလိန့ၢ်ဘၣ်က့ၤန့ၣ် မ့ၢ်တၢ်မနုၤလဲၣ်. ဖိသ့ၣ်တဖၣ်န့ၣ်လိၣ်လၢကဘၣ်သ့ၣ်ညါလၢ အဝဲသ့ၣ်တဖၣ်န့ၣ် ဘၣ်တၢ်အဲၣ်အီၤဒီးအကါဒိၣ်လၢမိၢ်ပၢ်တဖၣ်အဂီၢ်လီၤ. ဖဲအပူၤကွံာ်တၢ်ကစီၣ်ပူၤတခါန့ၣ် ယထံၣ်ဖိသၣ်မုၣ်ဖိတဂၤန့ၣ် ပှၤ interview အီၤဘၣ်နီၤ. အဝဲန့ၣ်အိၣ်ဒၣ် 14 နံၣ်လီၤ. ဘၣ်ဆၣ်အနီၢ်ကစၢ်လိၤန့ၣ် ပှဲၤဒီး tattoo သ့ၣ်တဖၣ်, အနီၢ်ကစၢ်န့ၣ် အိၣ်ဝဲဒၣ် အခီပညီ secret သ့ၣ်တဖၣ်ဒီး အိၣ်လၢအဟံၣ်ဘၣ်နီၤ, တအိၣ်လၢအဟံၣ်ဘၣ်, ဟးထီၣ်လၢအဟံၣ်, ဒီးကဲထီၣ်ဝဲဒၣ်ပိာ်မုၣ်ဟးဂီၤဖိတဂၤ, ဒီးဖဲန့ၣ်ပှၤသံကွၢ်အီၤ ဘၣ်မနုၤအဃိ နတအိၣ်လၢနဟံၣ်လဲၣ်. အဝဲတဲဒၣ် ယတမၤန့ၢ်တၢ်အဲၣ်လၢယဟံၣ်ဘၣ်. ဖဲလၢယတမၤန့ၢ်တၢ်အဲၣ်လၢယဟံၣ်ဆၢကတီၢ်န့ၣ် ယဃုအီၤလၢတၢ်ချၢ, ဖဲလၢယကမၤန့ၢ်ဘၣ်တၢ်သူၣ်ခုသးခုတၢ်အဲၣ်သ့ၣ်တဖၣ်န့ၣ်လီၤ. အဃိသတးဒီး ဖိသ့ၣ်တဖၣ်န့ၣ် လိၣ်လၢပကဘၣ်တဲအီၤပာ်ဖျါအီၤဘၣ်နီၤ, လၢပအဲၣ်အီၤဘၣ်နီၤ. First love language န့ၣ်မ့ၢ်ဒၣ်တၢ်ဟ့ၣ်ဂံၢ်ဘါ ဒီးပတဲအီၤလၢပအဲၣ်အီၤလီၤ. အဃိသတးဒီး ယထံၣ်ဘၣ်ဝဲနီၤ, သရၣ်တဂၤန့ၣ် အဝဲန့ၣ်ပာ်လုၢ်ပာ်ပှ့ၤအဟံၣ်ဖိဃီဖိဒီး တဘျီန့ၣ်အဝဲတဲဒၣ် ပှၤသံကွၢ်အီၤဝဲနီၤ, န introduce လီၤန့ၢ်နသးဒီး ဖဲန့ၣ်န့ၣ်သရၣ်န့ၣ်တဲဝဲဒၣ် ယအိၣ်ဒီးယဖိမုၣ်နၤလိၤခံဂၤ, ဒီးယမါလၢအကူၣ်တၢ်သ့အဃိသတးန့ၣ် ဖဲလၢယမါတၢ်ဝံၤအနံၣ် 40 အဆၢကတီၢ်န့ၣ် ယဒိးန့ၢ်ဘၣ် ယဘှီန့ၢ်ဘၣ်ဟံၣ်တဖျၢၣ်လီၤ. အဝဲပာ်လုၢ်ပာ်ပှ့ၤဝဲ အခီပညီဝဲနီၤ, ပာ်လုၢ်ပာ်ပှ့ၤဝဲအဖိမုၣ်ဒီးအမါ, ဒ်န့ၣ်အသိး သရၣ်တဂၤအံၤန့ၣ်တဲဝဲဒၣ်ဝဲနီၤ, ပဖျီပသးအိၣ်လံအနံၣ် 50 လံနီၤ, တၢ်ဘၣ်လီၢ်ဘၣ်စး တအိၣ်ဝဲထီဘိဘၣ်, ဘၣ်ဆၣ်သနာ်က့န့ၣ် ပတဒုး လီၤနုာ်မုၢ်နီတဘျီလၢပတၢ်အိၣ်မူပူၤဘၣ်နီၤ. အဃိသတးဒီး ယအဲၣ်ဒိးတဲအဝဲသ့ၣ်တအ့ၣ်လိာ်အသးဘၣ်, မ့ၢ်တၢ်အသးမ့ၢ်တဘၣ်လီၢ်ဘၣ်စး မ့ၢ်အိၣ်ဒၣ်ကယဲၢ်န့ၣ် အဝဲသ့ၣ်န့ၣ် ပျၢ်လီၤအသးလီၤ. တဒုးခီဝဲဒၣ်မုၢ်နံၤမုၢ်သီဘၣ်နီၤ. အဝဲအံၤမ့ၢ်ဒၣ် ပပာ်လုၢ်ပာ်ပှ့ၤလီၤပသး, ပပာ်ဖျါထီၣ်ပတၢ်အဲၣ်လၢတဂၤဘၣ်တဂၤလီၤ. ဝံၤဒီး second love language န့ၣ်မ့ၢ်ဝဲဒၣ် acts of service နီၤ. ပကဘၣ်ပာ်ဖျါထီၣ်ပတၢ်အဲၣ်လၢပဖိသ့ၣ်တဖၣ်ခီဖျိလၢ ပမၤန့ၢ်တၢ်လၢအဝဲသ့ၣ်အဂီၢ်လီၤ. အဃိသတးဒီး ပကထံၣ်န့ၢ်ဘၣ်ဝဲဒၣ် ပှၤလၢပအဲၣ်အီၤန့ၣ် ပအဲၣ်ဒိးမၤန့ၢ်တၢ်လီၤ. ကစၢ်ယ့ၣ်ၡူးခရံာ်န့ၣ် အဲၣ်ဝဲဒၣ်အပျဲၢ်သ့ၣ်တဖၣ်နီၤ. အဃိသတးဒီး အဝဲန့ၣ် ပာ်ဖျါထီၣ်ဝဲဒၣ်လၢ အသ့န့ၢ်ဝဲအခီၣ်နီၤ. အဃိသတးဒီး ပဝဲလၢအမ့ၢ်ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ပကဘၣ်ပာ်ဖျါထီၣ်နီၤ. အခီပညီန့ၣ် ပမၤန့ၢ်တၢ်လၢအဝဲသ့ၣ်လီၤလီၤဆီဆီဘၣ်နီၤ. Acts of service မ့ၢ်တၢ်အကါဒိၣ်စ့ၢ်ကီးလီၤ. ဒ်န့ၣ်အသိး ပပာ်ဖျါတၢ်အဲၣ်တၢ်ကွံသ့ခီဖျိလၢပဟ့ၣ်အဝဲသ့ၣ်တၢ်အဲၣ်, တၢ်အဲၣ် gift giving သ့ၣ်တဖၣ် အဝဲစ့ၢ်ကီး ဒီးတၢ်အဲၣ်လၢအအိၣ်ဒီးလံာ်အကျိၤဖိသ့ၣ်တဖၣ်လၢ ယဆိကမိၣ်နၤ ယသ့ၣ်နီၣ်နၤ ယအဲၣ်နၤ တၢ်ဖိသ့ၣ်တဖၣ်အံၤန့ၣ် မ့ၢ်ပပာ်လုၢ်ပာ်ပှ့ၤဟံၣ်ဖိဃီဖိအတၢ်အဲၣ်တၢ်ကွံန့ၣ်လီၤ. ဒ်န့ၣ်အသိး အလီၢ်ခံကတၢၢ်န့ၣ် ပပာ်ဖျါထီၣ်တၢ်အဲၣ် ခီဖျိလၢ special attention ပဟ့ၣ်လိာ်ပသးတၢ်ဆၢကတီၢ်န့ၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ခရံာ်န့ၣ် ဟ့ၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်တၢ်ဆၢကတီၢ် ခီဖျိလၢအဝဲလဲၤဝဲဒၣ် လၢဟံးန့ၢ်တၢ်ဆၢကတီၢ်ဒီးအဝဲသ့ၣ် အိၣ်သကိးလိာ်အသး စံးကတိၤလိာ်သကိးတၢ် လၢတၢ်ဘှ့ၣ်တၢ်ဘှီၣ်အပူၤန့ၣ်လီၤ. အဃိသတးဒီး ပကထံၣ်ဘၣ်ဝဲဒၣ် တၢ်ဟ့ၣ်လိာ်ဆၢကတီၢ် လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဖံဖုသ့ၣ်တဖၣ် ဟံးန့ၢ်တၢ်ဆၢကတီၢ် သိၣ်လိန့ၢ်ဝဲလံာ်သ့ၣ်တဖၣ် လၢအဝဲသ့ၣ် ပှၤအံၣ်စရ့လးဖိသ့ၣ်တဖၣ် တၢ်စံၣ်တဲၤတဲစိၤသ့ၣ်တဖၣ် ဝံၤဒီးအတၢ်လဲၤခီဖျိလၢကစၢ်ယွၤဆှၢအဝဲသ့ၣ်တဖၣ် ကစၢ်ယွၤအတၢ်အဲၣ်သ့ၣ်တဖၣ် တဲပျးဝဲဒၣ်လၢဟါအခီဝဲနီၤ. ဒ်န့ၣ်အသိးဝဲနီၤ ယဖးဘၣ်စ့ၢ်ကီး David Beckham စ့ၢ်ကီး အဝဲန့ၣ် ဟံးန့ၢ်ဝဲတၢ်ဆၢကတီၢ် ဖးန့ၢ်ဝဲအဖိခွါဖိသၢဂၤလၢတၢ်တဲဝဲနီၤ. အဝဲန့ၣ် မ့ၢ်တၢ်လၢပကတဲဒ်လဲၣ် ပဟ့ၣ်ပဖိသ့ၣ်တဖၣ် ပဟံၣ်ဖိဃီဖိသ့ၣ်တဖၣ် special attention တၢ်ဆၢကတီၢ်လၢ အဝဲသ့ၣ်တဖၣ်လၢပပာ်ဖျါထီၣ်ပတၢ်အဲၣ်န့ၣ်လီၤ. အဃိသတးဒီးအလီၢ်အိၣ်လၢ ပကဘၣ်ဆိကမိၣ်က့ၤ မုၢ်မဆါတနံၤအံၤ မိၢ်ပၢ်သ့ၣ်တဖၣ် အတၢ်မၤအါထဲလဲၣ် ဖိသ့ၣ်တဖၣ်အတၢ်မၤအါထဲလဲၣ် လိၣ်ဝဲဒၣ်လၢပဝဲတဂၤဒီးတဂၤ ပကဘၣ်ပာ်ဖျါထီၣ်ပတၢ်အဲၣ်ဝဲနီၤ အခီပညီလၢပတၢ်အဲၣ်န့ၣ်လီၤ. ဒ်န့ၣ်အသိးနီၤ ဖိသၣ်န့ၣ် ကဘၣ်တၢ်သိၣ်လိန့ၢ်အီၤလၢ တၢ်အဲၣ်ပှၤဂၤ တၢ်ယူးယီၣ်ပာ်ကဲပှၤဂၤဝဲနီၤ. ဒ်သိးစီၤယၤကိာ်အတၢ်လီၤတူာ်လီၤကာ်လၢ ကဘၣ်သိၣ်လိန့ၢ်အဖိလၢကဘၣ်ကအဲၣ်ပှၤ မ်ကဟုကယာ်ပှၤစ့ၢ်ကီးအဂီၢ်န့ၣ် ပကဘၣ်သိၣ်လိန့ၢ်ပဖိန့ၣ်လီၤ. အဃိသတးဒီးန့ၣ် ပထံၣ်ဘၣ်စီၤယၤကိာ်နီၤ အဝဲလီၤတူာ်လီၤကာ်ဝဲအဃိသတးဒီး တၢ်လၢအမ့ၢ်မ့ၢ်နီၤ တၢ်ထီဒုၣ်ထီဒါ တၢ်တဘၣ်လီၢ်ဘၣ်စးသ့ၣ်တဖၣ် ပိာ်ထွဲထီၣ်လၢအဝဲဟံၣ်ဖိဃီဖိအပူၤလီၤ. ဖိသၣ်မုၣ်ဖိတဂၤ အမံၤလၢ Jennifer န့ၣ်ဝဲနီၤ အဝဲန့ၣ် ဟဲက့ၤလၢဟံၣ်ဒီးတဲဝဲအပၢ်လၢ လၢတနံၤအံၤ သး basketball တၢ်ပြၢန့ၣ် သးရှုံးလီၤ. ဘၣ်ဆၣ်သနာ်က့သးသးခုလီၤ. အပၢ်န့ၣ်တဲအီၤ နရှုံးန့ၢ်ဘၣ်မနုၤအဃိသတးနမၤသးခုလဲၣ်. ဒီးအဝဲတဲဝဲဒၣ် ဖဲလၢ ယသရၣ်န့ၣ်တဲယၤလၢယကဘၣ်ဃုထၢထီၣ် ပှၤလၢယကလိာ်ကွဲသကိးဒီးအီၤအဆၢကတီၢ်န့ၣ် ယကွၢ်ဝဲဒၣ်ယတံၤသကိးဖိသ့ၣ်တဖၣ်လၢပှၤတဃုထၢအီၤနီတဘျီသ့ၣ်တဖၣ် ဒီးယကိးအဝဲသ့ၣ် ဘၣ်မနုၤအဝဲသ့ၣ်န့ၣ် တန့ၢ်ခွဲးန့ၢ်ယာ် မ့ၢ်လၢတဖျဲးကဲၣ်ဆိးအဃိသတးဒီး ပှၤတကိးအီၤဘၣ်. ဘၣ်ဆၣ်သနာ်က့န့ၣ် ယကိးအီၤအဝဲသ့ၣ်ဒီးကလိာ်ကွဲဒီးယၤ ဒီးပမ့ၢ်တနၢၤဘၣ်ဆၣ်သနာ်က့န့ၣ် ယသးခုလၢအဝဲသ့ၣ်တဖၣ်စ့ၢ်ကီးန့ၣ် သးခုလၢ လိာ်ကွဲဘၣ်ဝဲဒၣ်လၢ တနံၤညါအံၤတၢ်ပြၢအဃိလီၤ. အဝဲအံၤမ့ၢ်ဝဲဒၣ် ပအဲၣ်ပှၤဂၤဝဲနီၤ ပပာ်ဖျါထီၣ်ပအဲၣ်ပှၤဂၤ ဒီးပကဟုကယာ်စ့ၢ်ကီး ပှၤဂုၤပှၤဂၤသ့ၣ်တဖၣ်န့ၣ်လီၤ. အဃိသတးဒီး တနံၤညါအံၤန့ၣ်မ့ၢ်ဝဲဒၣ် မိၢ် တၢ်ဟ့ၣ်ဂံၢ်ဘါလိာ်သးလၢမိၢ်တဂၤ လၢအဝဲအတၢ်ဃ့ လၢတၢ်ဃ့အထီကတၢၢ် လၢအမ့ၢ် Noble Request တခါအံၤန့ၣ် ပကဃ့သကိး ဒီးပကတၢနုာ်စ့ၢ်ကီးလၢပဖိသ့ၣ်တဖၣ်အတၢ်အိၣ်မူအပူၤအဂီၢ်န့ၣ် မ့ၢ်တၢ်လၢအကါဒိၣ်ဖဲလၢပအိၣ်မူလၢဟီၣ်ခိၣ်လၢအကီအခဲလီၤပျံၤလီၤဖုးတဘ့ၣ်အံၤအပူၤလီၤ. ဒ်န့ၣ်အသိး ပကဘၣ်ပာ်သူၣ်ပာ်သး ဒ်သိးပသုတအိၣ်ဒီးတၢ်ဂံၢ်စၢ်ဘါစၢ် ဒ်သိးပၢ်စီၤယၤကိာ်တဂ့ၤ ပကပာ်ဖျါထီၣ်ပတၢ်အဲၣ် လၢဖိသ့ၣ်တဖၣ်ကိးနံၤနီၢ်ဂၤဒဲးအလိၤ ဒ်သိးသိး ဒီးဒ်န့ၣ်အသိး ပကသိၣ်လိစ့ၢ်ကီးအဝဲသ့ၣ်စ့ၢ်ကီးန့ၣ် ကဘၣ်ကဟုကယာ်စ့ၢ်ကီးပှၤအဂၤဝဲနီၤ စ့ၢ်ကီးန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ် ယအဲၣ်ဒိးမၤကတၢၢ်က့ၤဝဲဒၣ်လၢတၢ်အဒိဖိတခါဒ်အံၤလီၤ. ဖ ဖဲလၢယလဲၤထံၣ်ဘၣ် သ့ၣ်တထူၣ်လၢအအိၣ်လၢ Central Oregon State လၢယလဲၤဒုးဆၢကတီၢ်န့ၣ် သ့ၣ်တထူၣ်န့ၣ် အဝဲထီၣ်ဝဲဒၣ်အပျၢ်500ဝဲနီၤ. ဒီးဖဲန့ၣ်န့ၣ် အဝဲအိၣ်ဒီးအဖီလာ်န့ၣ် အိၣ်ဒီးအပူၤဖးဒိၣ်, သ့ၣ်တထူၣ်အဖီလာ်န့ၣ် ပှၤကညီဒၣ်လဲာ် သိလ့ၣ်ဒၣ်လဲာ် လဲၤနုာ်ဝဲန့ၣ်လီၤ. ဒီးသ့ၣ်တထူၣ်အလိၤန့ၣ် ပှၤကွဲးဃာ်အ history ဝဲနီၤ. ဒီးဘၣ်တၢ်ကွဲးဃာ်အီၤလၢသ့ၣ်တထူၣ်အံၤန့ၣ် အိၣ်ဝဲဒၣ် အိၣ်မူဝဲဒၣ်အနံၣ်500ဘျဲၣ်လံ, ဒီးပကိးအီၤအမံၤလၢအမ့ၢ် သ့ၣ်တၢ်န့ၢ်သါလၢအမ့ၢ် heritage tree လီၤ. အဃိသတးဒီး သ့ၣ်တထူၣ်အံၤန့ၣ် တချုးလၢဟဲမဲထီၣ်အဆၢကတီၢ်န့ၣ် အထူၣ်မိၢ်ပှၢ်န့ၣ်အိၣ်ဝဲဒၣ်ဝဲနီၤ. အဃိသတးဒီး ထူၣ်မိၢ်ပှၢ်တခါအံၤန့ၣ် ဖဲလၢအသးပှၢ်ဒီးလီၤတကူၣ်အဆၢကတီၢ်န့ၣ် အချံဖိသ့ၣ်တဖၣ်န့ၣ် အိၣ်ဒံးလၢအလိၤဝဲနီၤ. အချံဖိသ့ၣ်တဖၣ်အံၤန့ၣ် မၤန့ၢ်ဘၣ်ဝဲဒၣ်မုၢ်အတၢ်ကပီၤ, မၤန့ၢ်ဘၣ်ဝဲထံ, မၤန့ၢ်ဘၣ်ဝဲတၢ်အီၣ်လၢအထူၣ်မိၢ်ပှၢ်အလိၤတဘျီန့ၣ် သ့ၣ်ဖိတထံၣ်န့ၣ် ဟဲဒိၣ်ထီၣ်ဝဲနီၤ, ဟံးန့ၢ်ဝဲဒၣ်တၢ်အီၣ်တၢ်အီဒီး အဝဲဟဲဒိၣ်ထီၣ် ဒီးတဘျီဃီန့ၣ် ဖဲအနီၢ်ဒိၣ်ထီၣ်အဆၢကတီၢ်န့ၣ် အဝဲကဲထီၣ်ဝဲဒၣ် heritage tree လၢဖိမုၣ်ကပှၤလဲၤကွၢ်အီၤ ဒီးကဲထီၣ်သမိုင်းဝင်သ့ၣ်တထံၣ်န့ၣ်လီၤ. အဃိသတးဒီး ဖဲသ့ၣ်တထံၣ်အံၤကဲထီၣ်သ့ၣ်ဖးဒိၣ်အဆၢကတီၢ်န့ၣ် အထူၣ်မိၢ်ပှၢ်ဒိသံဝဲဒၣ်လံ. အခီပညီန့ၣ် အဝဲဟံးန့ၢ်ဝဲဒၣ်တၢ်အီၣ်တၢ်အီလၢထူၣ်မိၢ်ပှၢ်လိၤ ဒီးဆၢကတီၢ်ဖဲန့ၣ် ထူၣ်မိၢ်ပှၢ်လိၤ ထူၣ်မိၢ်ပှၢ်တထူၣ်အံၤစ့ၢ်ကီးန့ၣ် သံဝဲဒၣ်န့ၣ်လီၤ. အဃိသတးဒီး တၢ်လၢယအဲၣ်ဒိးတဲအီၤတခါအံၤန့ၣ် ပဝဲကိးနံၤနီၢ်ဂၤဒဲးန့ၣ် ပတအိၣ်လၢတၢ်လီၢ်ဖဲအံၤထီဘိန့ၣ်ဘၣ်. အဃိသတးဒီး တၢ်ဂ့ၤတၢ်ဝါ တၢ်စူၢ်တၢ်နာ်အဂၢၢ်အကျၢၤသ့ၣ်တဖၣ် အပူၤကွံာ် ပဒိးန့ၢ်ဘၣ်တ့ၢ်ဒ်လၢပဖုသရၣ်ဒိၣ်စီၤထူ ဒီးပတံၤသရၣ်ဒိၣ်ဒဲ ဒီးပမိၢ်ဒိၣ်မိၢ်မုၢ်စိသ့ၣ်တဖၣ်အအိၣ် အဝဲသ့ၣ်ပာ်တ့ၢ်ဝဲဒၣ်တၢ်စူၢ်တၢ်နာ် တၢ်အဲၣ်တၢ်သးခုကစီၣ် တၢ်အဲၣ်ပှၤကလုာ် တၢ်အဲၣ်ယွၤ အဝဲသ့ၣ်ပာ်တ့ၢ်ဝဲဒၣ်တၢ်အချံသ့ၣ်တဖၣ်အံၤန့ၣ် တနံၤညါအံၤမဲထီၣ်ဝဲဒၣ်လၢအခဲအံၤနီၤ ပှၤလၢအိၣ်လၢဖဲအံၤ ပှၤလၢဟံးန့ၢ်မူဒါလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ တၢ်အိၣ်ဖှိၣ်ဖိသ့ၣ်တဖၣ်ကိးနံၤနီၢ်ဂၤဒဲး အဃိသတးဒီး တၢ်ထူၣ်တခါအံၤန့ၣ် တသံဝဲဘၣ် မူဝဲဒၣ်ထီဘိလီၤ. အဃိသတးဒီး ပဝဲစိၤဆၢကတီၢ်အံၤ ပအိၣ်ဒီး ပကတဲဒ်လဲၣ် တၢ်ခွဲးတၢ်ယာ် လၢမုၢ်တနံၤစ့ၢ်ကီးန့ၣ် ပတဆ့ၣ်နီၤလၢတၢ်လီၢ်ဖဲအံၤထီဘိဘၣ်. မုၢ်တနံၤန့ၣ် ပကဟါမၢ်ကွံာ်ဝဲလီၤ. အဃိသတးဒီး ဖဲလၢပအိၣ်ဆၢကတီၢ်န့ၣ် ပကဘၣ်ဟ့ၣ်နီၤစ့ၢ်ကီး ပတၢ်စူၢ်တၢ်နာ် ပတၢ်ဂ့ၤတၢ်ဝါသ့ၣ်တဖၣ်လၢ ဖိလၢခံတစိၤ ဒ်သိးအဝဲသ့ၣ်တစိၤန့ၣ် ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ ဒ်သိးမိၢ်ပၢ်သ့ၣ်တဖၣ်မၤတ့ၢ်ဝဲ တၢ်အဲၣ်ယွၤပျံၤယွၤ တၢ်အဲၣ်ပှၤကလုာ် တၢ်အဲၣ်မၤတၢ်သးခုကစီၣ်သ့ၣ်တဖၣ်အံၤ ကမူဝဲအဂီၢ်န့ၣ် ပဝဲလၢအိၣ်လၢဆၢကတီၢ်ခဲအံၤလၢပဆ့ၣ်နီၤသ့ၣ်တဖၣ်န့ၣ် ပအိၣ်ဒီးမူဒါ လၢပကဘၣ်ဟ့ၣ်တ့ၢ်အဝဲသ့ၣ်လီၤ. အဃိသတးဒီး ဆၢဂ့ၤဆၢဝါဘၣ် ခရံာ်ဖိဟံၣ်ဖိဃီဖိကိးဒူၣ်ကိးထၢဒဲး ပကမၤသကိးတၢ်လၢစိၤဆၢကတီၢ်အံၤအဂ့ၤကတၢၢ် ဒီးပခိၣ်နၢ်သ့ၣ်တဖၣ်မၤတ့ၢ်လံဝဲအသိး ဒီးပကဒုးဒိၣ်ထီၣ်ဘၣ် စၢသွဲၣ်သီသ့ၣ်တဖၣ် လၢတၢ်စူၢ်တၢ်နာ်အဂၢၢ်အကျၢၤသ့ၣ်တဖၣ်န့ၣ် ဒီးမ့ၢ်တၢ်ဆၢဂ့ၤဆၢဝါ ဒီးမ့ၢ်တၢ်ဆၢမုၢ်လၢ် ဒီးတၢ်မၤကတၢၢ်က့ၤတၢ်ဟ့ၣ်ဂံၢ်ဘါတၢ်ကစီၣ်အံၤန့ၣ်လီၤ. တၢ်ဘျုး.